ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အဆိယသးခုဒီးစံးဘျုးဘၣ်ကစၢ်သးဘိယွၤအဘျုးဖှိၣ်ဒိၣ်မး, လၢယဒိးန့ၢ်ဘၣ်တၢ်ခွဲးတၢ်ယာ်, လၢယကဟ့ၣ်ခီဟ့ၣ်နီၤကစၢ်သးဘိယွၤအကလုၢ်ကထါဒီးတၢ်မ့ၢ်တၢ်တီန့ၣ်လီၤ. ဒ်အသိးယသးခုဒီးစံးဘျုးဘၣ်စ့ၢ်ကီး ပသရၣ်ဒိၣ်အဲၣ်ဒိးလၢအနီၢ်ကစၢ်ဒၣ်ဝဲ, လၢဟ့ၣ်ယၤတၢ်ခွဲးတၢ်ယာ်အဃိသတးန့ၣ်လီၤ. ဖဲအပူၤကွံာ်တဘျီ ယဟဲဒီးအဝဲ မဲာ်ယၤန့ၣ်လီၤ. ဘၣ်ဆၣ်နာ်က့ယဂ့ၢ်လိာ်န့ၢ်လံတဘျီလံ. ဘၣ်ဆၣ်ခဲတဘျီဒ်ယဂ့ၢ်လိာ်အီၤတန့ၢ်လၢၤဘၣ်, ဒီးယကဘၣ်မၤန့ၣ်လီၤ. ယသးခုဒီးစံးဘျုးဘၣ်အဝဲန့ၣ်လီၤ. လၢတၢ်ကစီၣ်အဂီၢ်န့ၣ် ယဃုထၢလံာ်စီဆှံ ဖဲမ့ၢ်က သရၣ်မုၣ်ဖးဖျါထီၣ်ဝဲအသိးန့ၣ်လီၤ. ဘၣ်ဆၣ်ယကက့ၤဖးက့ၤအသီတဘျီနီၤ, လံာ်ရိမ့ၤအဆၢဒိၣ် 16 အဆၢဖိ 16 တဲဘၣ်ပှၤနီၤ, ကတိၤလိာ်သုသးလၢတၢ်နၢမူစီဆှံတက့ၢ်. ခရံာ်အတၢ်အိၣ်ဖှိၣ်ခဲလၢာ်ကတိၤဒိၣ်သုလီၤ. မ့မ့ၢ်လၢပယီၤကျိာ်န့ၣ် အချင်းချင်း တစ်ယောက်ကိုတစ်ယောက် သန့်ရှင်းသော နာခြင်းနှင့် နှုတ်ဆက်ကြလော့။ ခရစ်တော်၏ အသင်းတော်အပေါင်းတို့သည် သင်တို့နှင့်အတူ နှုတ်ဆက်ကြ၏။ လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်စီၤပီလူးအတၢ်ကွဲးန့ၣ်လီၤ. စီၤပီလူးအတၢ်ကွဲးဝဲအံၤန့ၣ် မ့ၢ်ထံၣ်လၢ 2 ကရံၣ်သူး အဆၢဒိၣ် 13 အဆၢဖိ 26 န့ၣ် လံာ်စီဆှံဝဲန့ၣ် တၢ်ဘၣ်ထွဲန့ၣ် ဒ်သိးသိးလိာ်သးလီၤ. အဃိသတးန့ၣ် တၢ်လၢပဘၣ် စီၤပီလူးတဲဝဲဒၣ်လၢပဘၣ်ကတိၤဒိၣ်လိာ်ပသးလၢတၢ်နၢမူစီဆှံလီၤ. မ့မ့ၢ်လၢပယီၤကျိာ်န့ၣ် လၢပဘၣ်နှုတ်ဆက်လီၤပသးလၢ သန့်ရှင်းသော နာခြင်း ပေါ့နော်. အဃိသတးန့ၣ် ဘၣ်မနုၤယဃုထၢလံာ်စီဆှံဝဲအံၤလဲၣ်န့ၣ် တၢ်လၢတၢ်နၢမူစီဆှံန့ၣ် ပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်န့ၣ် အဝဲန့ၣ် မ့ၢ်နှုတ်ဆက်လီၤအသးန့ၣ် အဝဲဖီၣ်ဟုလီၤအသး ဒီးပကတဲလဲၣ် ထီၣ်လီၤဝဲဒၣ်အမဲာ်နီၤ. အဃိသတးန့ၣ် အဝဲန့ၣ်အတၢ်အလုၢ်အလၢ်ဖိအိၣ်ဒ်န့ၣ် မ့မ့ၢ်လၢပဝဲသ့ၣ်တဖၣ်န့ၣ် ပမ့ၢ်နှုတ်ဆက်လီၤပသးန့ၣ် ပစံးကွၢ်မဲာ်ဒ်န့ၣ်စ့ၢ်လီၤနီၤ. အဃိသတးန့ၣ် အဝဲစီၤပီလူးန့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကဘၣ်နှုတ်ဆက်ဒ်သိးလၢ အဝဲသ့ၣ် ပျဲၢ်အဘီၣ်သ့ၣ်တဖၣ်လၢလဲၤလၢတၢ်အိၣ်ဖှိၣ်အပူၤန့ၣ် အဝဲသ့ၣ်ကဘၣ်နှုတ်ဆက်လီၤအသး, အဝဲသ့ၣ်မ့ၢ်နှုတ်ဆက်လီၤအသးန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်တနီၤန့ၣ် အိၣ်ဃုာ်ဒီးတၢ်အိၣ်ဖှိၣ်သဲၣ်ထီအပိာ်မုၣ်သ့ၣ်တဖၣ်စ့ၢ်ကီး ပထံၣ်ဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးန့ၣ် စီၤပီလူးန့ၣ်မၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် ဂ့ၤဂ့ၤဘၣ်ဘၣ်လၢ ပကဘၣ်နှုတ်ဆက်လီၤအသးလၢအန့ၣ်န့ၣ် လၢသန့်ရှင်းသော နာခြင်း လီၤ. အဃိသတးန့ၣ် လၢယဖးဘၣ်လၢလံာ်တဘ့ၣ်အပူၤန့ၣ် ဘၣ်ဃးလၢ လံာ်တဘ့ၣ်လီၤ. အဝဲန့ၣ် ဖိသၣ်ပိာ်ခွါဖိတဂၤန့ၣ် အဝဲန့ၣ်တပာ်အဲၣ်တီပူနီတဘျီဒံးဘၣ်. အဝဲန့ၣ် ဘျီဒ်န့ၣ် အဝဲန့ၣ် အဲၣ်ဘၣ်ဝဲဒၣ်ဖိသၣ်မုၣ်ဖိတဂၤဒီး ကွဲးန့ၢ်ဝဲလံာ်ဒီး အဝဲန့ၣ် ပကတဲလၢ ပာ်အဲၣ်တီလိာ်အသးန့ၣ်လီၤ. ဘျီဒ်န့ၣ် အဝဲန့ၣ်တဘျီန့ၣ်ထံၣ်လီၤအသးလၢ ဖီကရၢၢ်ကိပူၤ, ဘျီဒ်န့ၣ် အဝဲန့ၣ်လၢဖီကရၢၢ်ကိပူၤဒီးကတိၤသကိးတၢ်, ဘျီဒ်န့ၣ် လၢလီၢ်ဆ့ၣ်နီၤခိၣ်အဂၤဆၢထၢၣ်န့ၣ် ထံၣ်ဝဲဒၣ်လၢ ပှၤဒီးတၢ်တီဖိဆၢထၢၣ်န့ၣ် အဝဲန့ၣ်မ့ၢ် အဝဲတဟ့ၣ်လီၤဝဲဒၣ်အသးလၢဖီကဒိၣ်ဖိ, ပန်းစည်းဖိ တဘျီဘျီတနီၤနီၤန့ၣ် ထံၣ်လၢဟ့ၣ်ဒၣ်တၢ်တမံၤမံၤဘၣ်နီၤ. မ့မ့ၢ် ဖိသၣ်ပိာ်ခွါဝဲ ပိာ်ခွါဖိဝဲန့ၣ်န့ၣ် အဝဲန့ၣ်အတၢ်တပာ်နီတမံၤဘၣ်. ဘၣ်ဆၣ်သနာ်က့န့ၣ် အတၢ်ပိာ်မုၣ်ဖိန့ၣ် အတၢ်တဲအီၤ, နတဲလၢနအဲၣ်ယၤကစီဒီ ဘၣ်ဆၣ်သနာ်က့န့ၣ် လၢ အန့ၣ် ဘၣ်န့ၣ် သက်သေပြမလဲၣ် ပေါ့နော်, တၢ်ပနီၣ်တခါခါ လၢနတၢ်အဲၣ်ယၤန့ၣ် ကအိၣ်တခါခါဧါ. အဝဲဒ်န့ၣ် တလဲၤစိာ်တၢ်နီတမံၤဘၣ်, တၢ်ပနီၣ်ဒ်န့ၣ်တအိၣ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ်တဲဒၣ်, အဝဲန့ၣ် ပိာ်ခွါဖိန့ၣ်တဲဒၣ် မ့ၢ်စံးဒ်န့ၣ်ဘံၣ်နမဲာ်, ဘျီဒ်န့ၣ် တၢ်ပိာ်မုၣ်ဖိန့ၣ်ဘံၣ်ဝဲမဲာ် ဘျီဒ်န့ၣ် အဝဲန့ၣ် နၢမူဝဲဒၣ် ခိၣ်တိသၣ်ဖိနီၤ, ဘျီဒ်န့ၣ်တဲဒၣ်အံၤန့ၣ် ခါန့ၣ်လီၤန့ၣ် ယတၢ်ဟ့ၣ်နၤဝဲလီၤ. ဘျီဒ်န့ၣ် တၢ်ပိာ်မုၣ်တဂၤ တၢ်ပိာ်မုၣ်ဖိအိၣ်သးန့ၣ် ပကတဲလဲၣ် အိးထီၣ်အမဲာ် ဘျီဒ်န့ၣ်တဲဝဲဒၣ် နတၢ်ဟ့ၣ်ယၤဝဲအံၤန့ၣ် ဟါမၢ်တၢ်လၢကလံၤကျါလီၤ. ဘၣ်ဆၣ်သနာ်က့န့ၣ် ပကတဲလၢတဲဝဲဒၣ်လၢအကီၢ်ထၢၣ်ဒိၣ်ဘၣ်န့ၣ်မ့ၢ် တထံၣ်ဘၣ်ဝဲဘၣ်. ဘၣ်ဆၣ်သနာ်က့န့ၣ် တၢ်ပိာ်ခွါဖိတဲဒၣ်န့ၣ် ယတၢ်နၢမူဖဲန့ၣ်လၢအလီၢ်ခံန့ၣ် အိၣ်ဝဲဒၣ် မ့ၢ်ဒၣ်တၢ်အဲၣ်လၢအကဆှီလီၤ. တၢ်ဂုၤအဂၤတအိၣ်ဘၣ်. အဃိသတးန့ၣ် ပသ့ၣ်ညါလၢ ပကတဲလဲၣ်တၢ်နၢမူစီဆှံ ဒ်သိးစီၤပီလူးတဲတၢ်နၢမူစီဆှံ အဝဲန့ၣ်အဲၣ်ဒိးတဲဝဲဒၣ်လၢတၢ်တၢ်နၢမူဖိန့ၣ် စီဆှံဝဲလီၤ. တဘျီခါလၢယဖိသၣ်ခါ ဖဲအပူၤကွံာ်ကအိၣ်လံအနံၣ် 70 ဘျဲၣ်ယၤသ့ၣ်နီၤ လၢယဖိသၣ်ခါပအိၣ်လၢလၢၢ်ဒိၣ်ဒီး ပမၤလိတၢ်ပနၢ် ယနၢ်ဟူဘူးတဘျီဘၣ်နီၤ သရၣ်တဂၤန့ၣ် အဝဲလဲၤလၢထံဂၤကီၢ်ဂၤမ့ၢ်ဒီး ဟဲက့ၤဘျီဒီး ဟဲက့ၤဘျီဒီးထံၣ်ဝဲဒၣ်သရၣ်မုၣ်တဂၤ ဘျီနှုတ်ဆက်ဝဲဘျီဒ်ဖီၣ်ဟုဘျီနၢမူဘၣ်ဝဲ ပကတဲလဲၣ် အဝဲန့ၣ်တမ့ၢ်လၢပထံပကီၢ်န့ၣ် တမ့ၢ်ဒ်န့ၣ်ပှၤနှုတ်ဆက်လီၤဘၣ်သးန့ၣ်ဘၣ်. ဘျီဒ်န့ၣ် သရၣ်ဝဲတဂၤန့ၣ် ဘၣ်တၢ်ဟီထီၣ်လၢ တၢ်အိၣ်ဖှိၣ်ပူၤလီၤ. အဃိသတးန့ၣ် လၢပလုၢ်ပလၢ်တဒ်သိးလိာ်အသးအဃိသတးန့ၣ် အဝဲန့ၣ်ကဲထီၣ်က့ၤလၢခါန့ၣ်ဘၣ်နီၤ. အဃိသတးန့ၣ် ယနၢ်ဟူဘူးလၢယဖိသၣ်ခါလီၤ မ့ၢ်ဒ်လဲၣ်လဲၣ်ဒ် ယနၢ်ဟူတပျၢ်လီၤ. အဃိသတးန့ၣ်လၢ ဝဲဝၤန့ၣ် ပတၢ်နၢမူ ပတၢ်နိးစဲးလီၤပသးန့ၣ် ဒ်န့ၣ်သးန့ၣ် တမ့ၢ်တခါန့ၣ်ဘၣ်. ခဲန့ၣ် လၢပထံပကီၢ်လၢပလုၢ်ပလၢ်န့ၣ် ပနိးစဲးလီၤ ပဟံးစုကွၢ်မဲာ် ဒီးပနိးစဲးလီၤပသးလီၤ. အဃိသတးန့ၣ် ယအဲၣ်ဒိးတဲ ယတၢ်ဂ့ၢ်မိၢ်ပှၢ်အခိၣ်တီန့ၣ်မ့ၢ်ဝဲဒၣ် တၢ်နၢမူအလီၢ်ခံန့ၣ်လီၤ. လၢတၢ်နၢမူအလီၢ်ခံန့ၣ်လီၤ. တၢ်နၢမူအလီၢ်ခံ အဃိသတးန့ၣ် လၢတၢ်နီၤဖးတၢတဘီ လၢအမ့ၢ်ဝဲဒၣ်တၢ်နၢမူ, တၢ်နၢမူလၢမ့ၢ်ဝဲဒၣ် တၢ်နီၢ်ဒီမါဝၤတၢ်နၢမူန့ၣ်လီၤ. ပထံၣ်ဘၣ်လၢ ပှၤစံၣ်ညီၣ်ကွီၢ် ဆၢဒိၣ် 16 အဆၢဖိဖဲန့ၣ်နီၤ အိၣ်ဒီးခဲလၢာ်နီၤ ပကထံၣ်ဘၣ်လၢန့ၣ် အဝဲန့ၣ်မ့ၢ်ဝဲဒၣ်အမါနီၢ်ဒလံလးန့ၣ်လီၤ. အဃိသတးန့ၣ် အဝဲသ့ၣ်အနီၢ်ဒီမါဝၤခံဂၤအံၤ အတၢ်နၢမူ ပကတဲလဲၣ် နီၢ်ဒီမါဝၤတၢ်နၢမူလီၤ. တၢ်အဲၣ်လိာ်အသး မ့ၢ်တၢ်အဲၣ်ဒ်လဲၣ်အီၤလဲၣ်န့ၣ်ဒီး ပကမၤလိတစဲးဖိန့ၣ်လီၤ. ဘၣ်မနုၤစီၤၡံၣ်စိၣ်န့ၣ် အဝဲမ့ၢ်ပှၤလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါဆူၣ်ဆူၣ်တဂၤန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ပှၤလၢအဂံၢ်ဆူၣ်တဂၤအဃိသတးဒီး အဝဲမၤနၢၤဒၣ်ပှၤဖလ့ၡသးဖိသ့ၣ်တဖၣ်, ဒီးပှၤဖလ့ၡသးဖိသ့ၣ်တဖၣ်န့ၣ် အဝဲပျံၤဘၣ်ဝဲဒိၣ်ဒိၣ်အါအါန့ၣ်လီၤ. ဘၣ်ဆၣ်မ့ၢ်တုၤမ့ၢ်လၢအအဲၣ်ဒိး နီၢ်ဒလံလးတဘျီန့ၣ် ပထံၣ်ဘၣ်လၢပှၤဖလ့ၡသးဖိအခိၣ်အနၢ်သ့ၣ်တဖၣ်ဟဲလၢ နီၢ်ဒလံလးအအိၣ်, ဒီးတဲဝဲဒၣ် အဝဲအံၤ နကဘၣ်ခါန့ၣ်ဘၣ်နီၤ စီၤၡံၣ်စိၣ်တဂၤအံၤ အတၢ်ဂံၢ်ဆူၣ်ဘါဆူၣ်န့ၣ်အိၣ်လၢဖဲလဲၣ်, နကဘၣ်ဃုထံၣ် ဃုထံၣ်န့ၢ်ပှၤန့ၣ်နီၤ, ဃုထံၣ်န့ၢ်ပှၤဒီး ခါန့ၣ်ဘၣ် ပကမၤနၢၤဝံၤအီၤကကဘျီနီၤ, အဝဲမ့ၢ်မးလၢ ပှၤလၢအမၤနၢၤပှၤန့ၣ်လီၤ. အဃိသတးနီၢ်ဒလံလးန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်ပှၤဖလ့ၡသးဖိအမုၣ်လီၤ. အဃိသတးန့ၣ် အဝဲန့ၣ် ပှၤဖလ့ၡသးဖိအခိၣ်နၢ်သ့ၣ်တဖၣ် တၢ်ဟဲတဲအီၤလၢ မ့ၢ်သ့ၣ်ညါလၢ အဝဲအတၢ်ဂံၢ်ဆူၣ်ဘါဆူၣ်အိၣ်လၢဖဲလဲၣ်, နမ့ၢ်တဲပျးပှၤမ့ၢ်သ့န့ၣ် ပကဟ့ၣ်နၤစ့, ကဟ့ၣ်နၤစ့ 1100 ဘးဒဲး, မ့မ့ၢ်လၢပယီၤကျိာ်န့ၣ် 11 ပိဿာ်, တဲဒၣ်ဒ်န့ၣ်. အဃိသတးန့ၣ် ပထံၣ်ဘၣ်လၢ နီၢ်ဒီမါဝၤခံဂၤအံၤ အတၢ်အဲၣ်န့ၣ် တမ့ၢ်တၢ်အဲၣ်လၢအကဆှီဘၣ်, လၢတၢ်အဲၣ်တၢ်နၢမူအလီၢ်ခံဝဲန့ၣ် ပကထံၣ်ဘၣ်လၢအအိၣ်ဒီး မ့ၢ်ဒၣ်ကျိၣ်စ့လီၤ, ကျိၣ်စ့လီၤ. အဃိသတးန့ၣ် ပကထံၣ်ဘၣ်လၢ စီၤၡံၣ်စိၣ်တဂၤအံၤန့ၣ် ဖဲလၢအမါန့ၣ်သံကွၢ်တဘျီဘၣ်တဘျီ, ဒီးအဝဲန့ၣ်တဲပျးဝဲကဆှီဒီး ဘၣ်ဆၣ်သနာ်က့ လီဝဲဒၣ်ဆၣ်, လီဝဲဒၣ်ဒီး လီဝဲဒၣ်တဘျီဘၣ်တဘျီန့ၣ်လီၤ. တုၤမ့ၢ်အလီဝဲသၢဘျီ, ဝံၤဘျီန့ၣ် အမါန့ၣ် အတၢ် ပကတဲလဲၣ် အတၢ်ကတဲအီၤလၢနတအဲၣ်ယၤဘၣ်, နလီအီၤလီၤယၤလီၤ. တုၤဒၣ်လဲာ်အဝဲန့ၣ် ပကတဲလဲၣ် သံကွၢ်ဝဲဒၣ်အဝၤန့ၣ် တုၤဒၣ်လဲာ်အဝၤန့ၣ် လီၤဘှံးလီၤတီၤလၢတၢ်သံကွၢ်ဝဲန့ၣ်အပူၤဒီး ပကတဲလဲၣ် မ့မ့ၢ်လၢပယီၤကျိာ်တဲဒၣ်လၢ သေလုမတတ် ခံစားရတယ် တဲဒၣ်န့ၣ် စီၤၡံၣ်စိၣ်န့ၣ် ဘၣ်မနုၤအဃိသတးလဲၣ်ဆိုဒီး စီၤၡံၣ်စိၣ်န့ၣ် အမါသံကွၢ်အီၤတဘျီဘၣ်တဘျီ အိၣ်အံၤသၢဘျီအံၤ ဘၣ်ဆၣ်သနာ်က့ ကြၢးသ့ၣ်ညါလီၤအသး, ဘၣ်ဆၣ်သနာ်က့ တသ့ၣ်ညါလီၤအသးတဘၣ်, ဘၣ်ဆၣ်သနာ်က့ တုၤဒၣ်လဲာ် အဝဲလီၤဘှံးလီၤတီၤတဘျီန့ၣ် အဝဲတဲပျးဝဲဒၣ်တၢ်နီၢ်ကီၢ်လီၤမ့ၢ်နီၤ, လၢအတၢ်ဂံၢ်ဆူၣ်ဘါဆူၣ်အိၣ်လၢဖဲလဲၣ်ဆိုဒီး တဲပျးဝဲဒၣ်အနီၢ်ကီၢ်လီၤ. အဃိသတးဒီး ထံၣ်ဘၣ်လၢ စီၤၡံၣ်စိၣ်တဂၤအံၤန့ၣ် ခီဖျိလၢ အဝဲန့ၣ် အတၢ်အဲၣ်ဘၣ်အမါအဃိသတးလီၤ. ပကတဲဘၣ်လၢအဲၣ်ဘၣ်မါ ဘၣ်ဆၣ်သနာ်က့န့ၣ် မ့မ့ၢ်နီၢ်ဒလံလးန့ၣ် တမ့ၢ်တၢ်အဲၣ်လၢအကဆှီဘၣ်, လၢတၢ်အဲၣ်အလီၢ်ခံ လၢတၢ်နၢမူအလီၢ်ခံဖိဝဲန့ၣ် မ့ၢ်ဒၣ်ကျိၣ်တိၢ်န့ၣ်လီၤ. အဃိသတးန့ၣ် တုၤမ့ၢ်နီၢ်ဒလံလးတဂၤအံၤန့ၣ် သံကွၢ်ဒၣ်အဝၤဘျီဒ်န့ၣ်ဒီး မၤမံဝဲဒၣ်အဝၤလၢအကံဒံၣ်ဖီခိၣ်န့ၣ်လီၤ. ပကတဲလဲၣ် အဝဲအတၢ်နၢမူဖိန့ၣ် မၤမံဝဲဒၣ်တုၤဒၣ်လဲာ် စီၤၡံၣ်စိၣ်တဂၤအံၤန့ၣ် အဝဲန့ၣ် အခိၣ်သူန့ၣ် ဘၣ်တၢ်တံာ်တဲာ်ကွံာ်အီၤဒီး ဘၣ်တၢ်ဟဲဖီၣ်လၢပှၤဖလ့ၡသးဖိသ့ၣ်တဖၣ်န့ၣ်လီၤ. တုၤဒၣ်လဲာ်အဝဲန့ၣ် ဘၣ်တၢ်တူၢ်ခွဲးထီၣ်ဝံၤအမဲာ်ချံ လၢတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢနီၢ်ဒီမါဝၤတၢ်အဲၣ် နီၢ်ဒီမါဝၤတၢ်နၢမူအံၤန့ၣ် လၢအလီၢ်ခံန့ၣ် တမ့ၢ်တၢ်စီဆှံဘၣ်, မ့ၢ်တၢ်လီတၢ်ဝ့ၤ မ့ၢ်ဒၣ်လၢကျိၣ်စ့န့ၣ်လီၤ. မ့မ့ၢ်တၢ်နၢမူခံဘီတဘီ ကထံၣ်ဘၣ်လၢ တၢ်နၢမူခံဘီတဘီန့ၣ် မ့ၢ်ဒၣ်စီၤယူဒၤအံၣ်စကၤရံးအတၢ်နၢမူန့ၣ်လီၤ. စီၤယူဒၤအံၣ်စကၤရံးအတၢ်နၢမူကစၢ်ခရံာ်န့ၣ် တမ့ၢ်တၢ်နၢမူလၢအစီဆှံဘၣ်. လၢတၢ်နၢမူအလီၢ်ခံန့ၣ် အိၣ်ဒၣ်တၢ်လၢအိၣ်ဒၣ်စ့ 30 န့ၣ်လီၤ. စ့ 30 န့ၣ်လီၤ. စီၤယူဒၤအံၣ်စကၤရံးဆါလီၤဝဲဒၣ်ကစၢ်ခရံာ်လၢစ့ 30 န့ၣ်လီၤ. ကတဲဒ်လဲၣ်, စီၤယူဒၤအံၣ်စကၤရံးန့ၣ် တုၤဒၣ်လဲာ် ဆါလီၤဝဲဒၣ်ကစၢ်ခရံာ်ဒီး ဟ့ၣ်လီၤဝဲဒၣ်လၢဒုၣ်ဒါသ့ၣ်တဖၣ်စုပူၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢ တၢ်နၢမူဝဲအံၤန့ၣ် မၤဘၣ်ဒိကစၢ်ခရံာ်အသူၣ်အသး, ဒီးမၤသ့ၣ်ဖးကစၢ်ခရံာ်အသူၣ်အသးန့ၣ်လီၤ. စီၤယူဒၤအံၣ်စကၤရံးမ့ၢ်ကစၢ်ခရံာ်အပျဲၢ်တဂၤန့ၣ်လီၤ. လၢပျဲၢ်ဘီၣ်ကျါန့ၣ် ကစၢ်ခရံာ်ဃုထၢအီၤမ့ၢ် ဒီးပကတဲလဲၣ် commando လီၤ. 12 ဂၤန့ၣ် ဘၣ်ဆၣ်သနာ်က့န့ၣ် တုၤ စီၤယူဒၤအံၣ်စကၤရံးန့ၣ် ပိာ်ကဒါကစၢ်ခရံာ်အခံဘၣ်ဆၣ်သနာ်က့န့ၣ် တထံၣ်လၢၤကစၢ်ခရံာ်လၢၤဘၣ်. ထံၣ်ဝဲဒၣ်လၢစ့န့ၣ်လီၤ. အဃိသတးန့ၣ် တုၤမ့ၢ်ပထံၣ်စ့ဘျီန့ၣ် ကစၢ်ခရံာ်န့ၣ်ဟါမၢ်လီၤ, ပတထံၣ်လၢၤဘၣ်. ပိာ်နာ်က့ဝဲကစၢ်ခရံာ်အခံနာ်က့ ကစၢ်ခရံာ်ဟါမၢ်လီၤ. အဃိသတးန့ၣ် ပဝဲ ပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ် တမ့ၢ်လၢကိးဂၤဒဲးဘၣ်, တဘျီတခီၣ်န့ၣ် တုၤဒၣ်လဲာ် ပမၤကစၢ်ယွၤအတၢ်မၤနာ်က့ တဘျီဘျီန့ၣ် ပတထံၣ်လၢၤကစၢ်ယွၤဘၣ်, ပထံၣ်ဒၣ်လၢစ့အိၣ်ဝဲဒၣ်န့ၣ်လီၤ. အဃိသတးတၢ်ဝဲန့ၣ် ပဘၣ်ပလီၢ်ပသးလၢ ပဝဲပှၤမၤကစၢ်ယွၤတၢ်မၤဖိသ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်တၢ်နၢမူသၢဘီတဘီန့ၣ်မ့ၢ်ဝဲဒၣ် လၢပှၤဖၤရံၤၡဲ စီၤၡံမိၣ်အဟံၣ်န့ၣ်လီၤ. ပကထံၣ်ဘၣ်လၢလူၤကၣ် အဆၢဒိၣ် 7 အဆၢဖိ 36 န့ၣ်, မ့ၢ်ပိာ်မုၣ်တဂၤလၢအိၣ်မူလၢတၢ်ဒဲးဘးအပူၤ, ပိာ်မုၣ်တဂၤလၢအိၣ်မူလၢတၢ်ဒဲးဘးအပူၤဒီး တဲဝဲဒၣ်လၢကမ့ၢ်ဒၣ်ဘၣ်သ့ၣ်သ့ၣ်ကမ့ၢ်ဒၣ်ပှၤဃဲသၢမုၣ်တဂၤန့ၣ်လီၤ. ဖဲလၢပှၤဖၤရံၤၡဲစီၤၡံမိၣ်န့ၣ် ကွဲအီၣ်ဝဲဒၣ်ကစၢ်ခရံာ်အမံၤ, ဒီးကစၢ်ခရံာ်န့ၣ် ဟဲအီၣ်ဝဲဒၣ်တၢ်အီၣ်လၢ စီၤၡံမိၣ် ပှၤဖၤရံၤၡဲစီၤၡံမိၣ်အဟံၣ်န့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် ပိာ်မုၣ်တဂၤလၢအိၣ်မူလၢတၢ်ဒဲးဘးအပူၤန့ၣ် အဝဲန့ၣ်ဟဲဝဲဒၣ်လၢကစၢ်ခရံာ်အအိၣ်, ဒီးဟဲစိာ်ဝဲဒၣ်ပလီလၢၢ်ဝါလၢအပှဲၤဒီးထံနၢမူတဖျၢၣ်န့ၣ်လီၤ. ဘျီဃီန့ၣ် တဲဝဲဒၣ်လၢပိာ်မုၣ်တဂၤအံၤန့ၣ် ဟဲန့ၣ် ဒိးသ့ၣ်ဖးဝဲဒၣ်ပလီတဖျၢၣ်အံၤ ဒီးလူလီၤလၢကစၢ်ခရံာ်အလိၤန့ၣ်လီၤ. ဒီးမ့မ့ၢ်လၢ အဝဲန့ၣ် ဟီၣ်ဝဲဒၣ်ဒီး ပကတဲသ့ဝဲဒၣ်ကစၢ်ခရံာ်အခီၣ်လၢအမဲာ်ထံ, ဒီးထီဝဲဒၣ်လၢအခိၣ်သူန့ၣ်လီၤ. ဒီးနၢမူဝဲဒၣ်ကစၢ်ခရံာ်အခီၣ် တပျၢ်လီၤဝဲဒၣ်နီတဘျီဘၣ်န့ၣ်လီၤ. ပကတဲလဲၣ်နၢမူဝဲဒၣ်ကစၢ်ခရံာ်အခီၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်လၢ တၢ်နၢမူဝဲန့ၣ် ကစၢ်ခရံာ်န့ၣ် ဘၣ်သူၣ်ဘၣ်သးဝဲဒၣ်လၢ ပကတဲလဲၣ် မ့ၢ်ဝဲဒၣ်လၢ ပိာ်မုၣ်တဂၤအံၤ မ့မ့ၢ်လၢပိာ်မုၣ်လၢ အလၢပှဲၤဒီးတၢ်ဒဲးဘးဘၣ်ဆၣ်သနာ်က့န့ၣ် ပိာ်မုၣ်တဂၤအံၤန့ၣ် မ့ၢ်ဝဲဒၣ်ပိာ်မုၣ်လၢအဟဲနာ်ဝဲဒၣ်ကစၢ်ခရံာ်လၢကပျၢ်အတၢ်ဒဲးဘး, ဒီးနၢမူဝဲဒၣ်အခီၣ်တုၤဒၣ်လဲာ် တဆိကတီၢ်ဝဲဒၣ်နီတဘျီဘၣ်န့ၣ်လီၤ. အဃိသတးန့ၣ် ပထံၣ်ဘၣ်လၢပိာ်မုၣ်တဂၤအံၤန့ၣ် အဝဲအိၣ်ဒီးတၢ်သူၣ်ကၢ်သးလီၤလၢဟဲဒီး ပကတဲလဲၣ် ဟဲလၢတၢ်ပီၢ်ယၢ်လီၤက့ၤအသး ဟဲလၢတၢ်နာ်အပူၤ ဒ်သိးကစၢ်ခရံာ်ကတူၢ်လိာ်အီၤ ကစၢ်ခရံာ်ကပျၢ်တၢ်ဒဲးဘးန့ၣ်လီၤ. အဃိသတးန့ၣ် တၢ်နၢမူဖိဝဲအံၤန့ၣ် မ့ၢ်ကစၢ်ခရံာ်ဘၣ်သူၣ်ဘၣ်သးဝဲဒၣ်န့ၣ်လီၤ. ထံၣ်ဘၣ်လၢ တၢ်မၤသးဒ်န့ၣ်အဃိသတးန့ၣ် ဟံၣ်ကစၢ်လၢအမ့ၢ်စီၤၡံမိၣ် ပှၤဖၤရံၤၡဲတဂၤအံၤန့ၣ် ထံၣ်ဝဲဒီးစံးဝဲဒၣ် စံးဝဲဒၣ်လၢအသးပူၤလီၤ. ဘၣ်ဆၣ်သနာ်က့ ကစၢ်ခရံာ်သ့ၣ်ညါဝဲဒၣ်, ကစၢ်ခရံာ်တဲအီၤ, စီၤၡံမိၣ်ဧၢ, လၢယဟဲန့ၣ် နတသ့ယခီၣ်ဘၣ်, နတသ့ယခီၣ်ဘၣ်. အဃိသတးဒီးန့ၣ် နတဟ့ၣ်ယၤထံဘၣ်. မ့မ့ၢ်လၢပိာ်မုၣ်တဂၤအံၤန့ၣ် အဝဲန့ၣ် ပကတဲလဲၣ် အဝဲန့ၣ် သ့ယခီၣ်လၢအမဲာ်ထံဒီးထွါဝဲဒၣ်လၢအခိၣ်သူန့ၣ်လီၤ. နနာ်န့ၣ် ယဟဲန့ၣ် နတနၢမူယၤဘၣ်. မ့မ့ၢ်ပိာ်မုၣ်တဂၤအံၤန့ၣ် နၢမူဝဲဒၣ်ယခီၣ် တဆိကတီၢ်တၢ်နၢမူလၢယခီၣ်ဘၣ်. အဃိသတးန့ၣ် ပထံၣ်ဘၣ်လၢ ကစၢ်ခရံာ်န့ၣ် အဝဲန့ၣ် တူၢ်လိာ်ဝဲဒၣ် တၢ်နၢမူဖိအံၤ ဒီးပျၢ်ဝဲဒၣ် ပိာ်မုၣ်တဂၤအံၤအတၢ်ဒဲးဘးဒီး တဲဒၣ်နတၢ်နာ်န့ၣ် တၢ်အုၣ်က့ၤခီၣ်က့ၤနၤလံန့ၣ်လီၤ. အဃိသတးန့ၣ် ခီဖျိလၢ ပိာ်မုၣ်တဂၤအံၤဟဲလၢတၢ်ပီၢ်ယၢ်လီၤက့ၤသးနီၢ်နီၢ်လၢကစၢ်ခရံာ်အဃိသတးဒီး အဝဲန့ၣ် ဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ် ထံၣ်ဝဲဒၣ်န့ၣ်လီၤ. မ့မ့ၢ်တၢ်နၢမူဖိလွံၢ်ဘီတဘီ ဒီးအကတၢၢ်တဘီန့ၣ် မ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ဝဲဒၣ်တၢ်ဒိတၢ်တဲာ်, အခါန့ၣ် တမ့ၢ်အတၢ်နီၢ်ကီၢ်ဘၣ်, မ့ၢ်ဝဲဒၣ်တၢ်ဒိတဲာ်လၢကစၢ်ခရံာ်ဟ့ၣ်လၢအနီၢ်ကစၢ်န့ၣ်လီၤ. ထံၣ်ဘၣ်လၢဖိသဒါန့ၣ် တုၤမ့ၢ်အစံၣ်လီၤလၢဟံၣ်ပူၤ ဒီး ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဝံၤဒီး ဟဲက့ၤလၢတၢ်ပီၢ်ယၢ်လီၤက့ၤအသးအပူၤန့ၣ် ထံၣ်ဘၣ်လၢအပၢ်န့ၣ် ထံၣ်ဝဲဒၣ်အဖိခွါတဘျီဃီန့ၣ် လဲၤဃ့ၢ်ဝဲဒၣ်ဒီးဖီၣ်ဟုဝဲဒၣ်တဘျီဃီန့ၣ်ဒီးနၢမူဝဲဒၣ်န့ၣ်လီၤ. အဃိသတးန့ၣ် ဖိသဒါဝဲအံၤအတၢ်ဟဲက့ၤန့ၣ် မ့ၢ်အပၢ်န့ၣ်တူၢ်လိာ်အပှဲၤဒီးတၢ်သူၣ်ခုသးခု ပှဲၤဒီးတၢ်နၢမူန့ၣ်လီၤ. ထံၣ်ဘၣ်တၢ်နၢမူ အဃိသတးန့ၣ်ဒီး အဝဲအံၤမ့ၢ်ဒၣ်ကစၢ်ခရံာ်ဟ့ၣ်ဒိဟ့ၣ်တဲာ်ဝဲဒၣ်တၢ်နၢမူဖိန့ၣ်လီၤ. ပကထံၣ်ဘၣ်လၢလူၤကၣ် 15 အဆၢဖိ 20 န့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢတၢ်နၢမူဖိဒံးစါန့ၣ် ပကြၢးမၤဝဲဒၣ် တဘျီဘျီ ဖဲလၢပလူၤပသးပမၤပတၢ်န့ၣ် ပကြၢးအိၣ်ဒီးတၢ်ပီၢ်ယၢ်လီၤက့ၤပသး ဒီးပကြၢးဒိးန့ၢ်တၢ်နၢမူလၢအလုၢ်အပှ့ၤ အဒိၣ်အါလၢအစီဆှံဝဲဒ်အံၤန့ၣ်လီၤ. အဃိသတးန့ၣ် တၢ်ကတိၤလၢခံဒီးမ့ၢ်ဒ်အံၤလီၤ. တၢ်နၢမူဖိ လွံၢ်ဘီ, မ့မ့ၢ်တၢ်နၢမူဖိလွံၢ်ဘီအံၤန့ၣ် ကမၤလိသကိးအီၤ, ဒီးသ့ၣ်ညါဘၣ်လၢတၢ်နၢမူတၢတဘီဒီးခံဘီတဘီန့ၣ်, လၢတၢ်နၢမူအလီၢ်ခံန့ၣ်အိၣ်ဝဲဒၣ် မ့ၢ်ဒၣ်ဒီးစ့လၢကျိၣ်စ့အဃိသတးဒီး, တမ့ၢ်လၢတၢ်နၢမူအစီဆှံဘၣ်. အဃိသတးန့ၣ် ပသုတမ့ၢ်ပှၤလၢ အနိးဆဲးလီၤသး, မ့တမ့ၢ်ပှၤလၢအဘၣ်ထွဲလိာ်ပသး, ပဘၣ်ထွဲလိာ်ပသးလၢတၢ်နၢမူလၢအတစီတဆှံဒံးသ့ၣ်တဖၣ်တဂ့ၤ. မ့မ့ၢ်တၢ်နၢမူဖိလၢအမ့ၢ်ဝဲဒၣ်တၢ်နၢမူလၢသၢဘီတဘီ, ဒီးလွံၢ်ဘီတဘီန့ၣ်မ့ၢ်ဒၣ်တၢ်နၢမူလၢအစီဆှံန့ၣ်လီၤ. ထံၣ်ဘၣ်လၢ တၢ်ပီၢ်ယၢ်လီၤက့ၤသးလၢတၢ်နၢမူအစီဆှံန့ၣ် အိၣ်ဝဲဒၣ်အလုၢ်အပှ့ၤ လၢတၢ်အုၣ်က့ၤခီၣ်က့ၤ, ထံၣ်ဘၣ်လၢအိၣ်ဒီးတၢ်အုၣ်က့ၤခီၣ်က့ၤ တၢ်မူအထူအယိာ်န့ၣ်လီၤ. အဃိသတးန့ၣ် မ့မ့ၢ်လၢ တၢ်နၢမူသၢဘီတဘီန့ၣ် မ့ၢ်စ့ၢ်ကီးလၢ ပဘၣ်ပကြၢးမၤတၢ်နၢမူဖိဒ်န့ၣ်န့ၣ်လီၤ. မ့မ့ၢ်လၢလွံၢ်ဘီတဘီန့ၣ် မ့ၢ်ဝဲဒၣ်လၢ ပအိၣ်ဒီးတၢ်ပီၢ်ယၢ်လီၤက့ၤပသးအဃိသတးန့ၣ် ပဒိးန့ၢ်ဘၣ်တၢ်နၢမူ ခီဖျိလၢ ပပၢ်ကစၢ်ယွၤ ဒီးပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးတၢ်မ့ၢ်တၢ်တီ ဒီးပဝဲပှၤမုၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.